ဂီၤလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်သးဘိခဲလၢာ်လၢ ဒီပုၢ်ဝဲၢ်ပှၤကညီဖိမ့ၢ်ဂ့ၤ, ဒီးကလုာ်ဂၤသ့ၣ်တဖၣ်မ့ၢ်ဂ့ၤ, မ်ယွၤလၢအမူဝဲတဂၤကဆိၣ်ဂ့ၤဘၣ်သုကိးဂၤဒဲးန့ၣ်တက့ၢ်. မ့ၢ်တၢ်ဆၢဂ့ၤသုန့ၣ်လီၤ. အခဲအံၤ ယကဖးဒိကနၣ်သကိးလံာ်စီဆှံတဆၢ လၢအမ့ၢ်ဝဲဒၣ် ဖဲမးသဲအဆၢဒိၣ် 5 အဆၢဖိ 49 နီၤ, မၤသးဒ်န့ၣ်ဒီး, မ်သုလၢထီၣ်ပှဲၤထီၣ် ဒ်သုပၢ်အိၣ်လၢမူခိၣ်လၢထီၣ်ပှဲၤထီၣ်အသိးန့ၣ်တက့ၢ်. အၤမ့ၣ်. ပပၢ်ကစၢ်ယွၤန့ၣ် မ့ၢ်ပှၤတဂၤလၢအလၢပှဲၤဝဲထီဘိန့ၣ်လီၤ. မ့ၢ်ပှၤတဂၤလၢ အိၣ်ဒီးအသူၣ်အသ့ၣ်အလၤကပီၤကိးမံၤဒဲးလီၤနီၤ. ဒီးမ့ၢ်စ့ၢ်ကီးကစၢ်တဖၣ်ကစၢ်, စီၤပၤတဖၣ်အစီၤပၤန့ၣ်လီၤ. တၢ်လၤတၢ်ကပီၤန့ၣ် အိၣ်ဒၣ်ထဲအီၤတဂၤန့ၣ်လီၤ. အဝဲဒၣ်န့ၣ်ထီဘိန့ၣ်ဆိၣ်ဂ့ၤပဝဲဒၣ်နီၤ, မၤစၢၤပဝဲဒၣ် လၢတၢ်ကီတၢ်ခဲမ့ၢ်ဂ့ၤ, လၢတၢ်ဆူးတၢ်ဆါမ့ၢ်ဂ့ၤ, လၢတၢ်နးတၢ်ဖှီၣ်, လၢတၢ်ဒုးတၢ်ယၤ, လၢတၢ်မဲအ့စဃံးအပူၤမ့ၢ်ခဲလၢာ်န့ၣ်လီၤ. မ့ၢ်ပှၤတဂၤလၢ အဲၣ်ပှၤလဲၤတၢ်ဒီးပှၤန့ၣ်လီၤ. ထဲဒၣ်ပကစူၢ်အီၤနာ်အီၤ, ဒီးပကတီဒီးအီၤ တုၤလၢတၢ်သံထုကဖၣ်ပှၤတစုန့ၣ်တက့ၢ်နီၤ. ခဲအံၤကဃ့ဘါထုကဖၣ်တၢ်လၢသုဂီၢ်, ဒီးဃ့ဘါထုကဖၣ်တၢ်လၢပကီၢ်ပယီၤအဂီၢ်န့ၣ်လီၤ. ပၢ်အိၣ်လၢမူခိၣ် ပၢ်သးဝဲစီဆှံကစၢ်ဧၢ, စံးဘျုးနၤဒိၣ်မး လၢနအိၣ်ဒီးပှၤလၢပတၢ်အိၣ်မူပူၤန့ၣ်လီၤ. နဆှၢခီဖျိပှၤလၢပတၢ်အိၣ်မူပူၤ, နလဲၤတၢ်ဒီးပှၤ, နဟ့ၣ်ပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤအဃိ, ပစံးဘျုးနၤဒိၣ်မးန့ၣ်လီၤ. မ်နမံၤဘၣ်တၢ်စံးထီၣ်ပတြၢၤအစိၤစိၤဃၣ်န့ၣ်တက့ၢ်. ဆိၣ်ဂ့ၤဘၣ် ပပှၤကလုာ်ပပှၤကညီ ခိၣ်နၢ်သိၣ်ဒူသ့ၣ်တဖၣ်မ့ၢ်ဂ့ၤ, ဒီးပှၤစိာ်တၢ်သးခုကစီၣ်သ့ၣ်တဖၣ်လၢ ပျီမုၢ်လၢ်ဟ့ လၢကီၢ်ပယီၤအပူၤ ဒီတဘ့ၣ်အပူၤမ့ၢ်ဂ့ၤ, ဒီးကီၢ်ပယီၤဖိဒီတဘ့ၣ်, ကစၢ်သးဘိကဆိၣ်ဂ့ၤဘၣ်ဝဲသ့ၣ်ကိးဒံကိးဂၤဒဲး ကလုာ်ဒူၣ်အဂုၤအဂၤခဲလၢာ်န့ၣ်တက့ၢ်. မၤစၢၤဘၣ်ဝဲသ့ၣ် လဲၤတၢ်ဒီးဝဲသ့ၣ် ဒုးအိၣ်ဖျဲၣ်ဝဲသ့ၣ် ဒုၣ်ဒါသီမုၣ်ကီၤလံၢ် တၢ်မၤတံာ်တာ်အကလုာ်မံၤမံၤ ကျိချံမျိာ်သၣ်အကလုာ်ကလုာ်မံၤမံၤစ့ၢ်ကီးန့ၣ်တက့ၢ်. တၢ်ဆူးတၢ်ဆါလၢဘၣ်ကွၢ်ဆၢၣ်မဲာ်ဝဲ, တၢ်ကီတၢ်ခဲလၢဘၣ်ကွၢ်ဆၢၣ်မဲာ်ဝဲ, တၢ်မဲအ့တစှံးလၢဘၣ်ကွၢ်ဆၢၣ်မဲာ်ခဲလၢာ်ခဲဆ့, ကစၢ်သးဘိကဒုးပူၤဖျဲးဝဲသ့ၣ်, လုၢ်အီၣ်လုၢ်အီဝဲသ့ၣ်လၢတနံၤဘၣ်တနံၤ, တၢ်အီၣ်တၢ်အီ, တၢ်အိၣ်တၢ်ဆိး, တၢ်လဲၤတၢ်က့ၤ, ပျၢ်လီၤနကလုာ်အသူၣ်ဒဲးအိၣ်ဝးတရံးဝဲသ့ၣ်ကိးဒံကိးဂၤဒဲး ကသ့အီၤမၤစၢၤစ့ၢ်ကီးတက့ၢ်. ခိၣ်နၢ်သ့ၣ်တဖၣ် တဂၤဒီးတဂၤကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး ကသ့အဂီၢ်စ့ၢ်ကီး မၤစၢၤစ့ၢ်ကီးတက့ၢ်. လဲၤတၢ်ဒီးဝဲသ့ၣ်တက့ၢ်. ပပှၤကလုာ်ပှၤကညီ အဝဲသိၣ်ဒူသ့ၣ်တဖၣ်စ့ၢ်ကီး ဆိၣ်ဂ့ၤဘၣ်ဝဲသ့ၣ်, ဟ့ၣ်ဝဲသ့ၣ်သးဂံၢ်ဘါ တၢ်သူၣ်ဒူသးဒူကအိၣ်ဒီးဝဲသ့ၣ်, ဒီးနကလုာ်အသူၣ်ဒဲးအိၣ်ဝးတရံးဝဲသ့ၣ်, တြီဆၢန့ၢ်ဝဲသ့ၣ်မုၣ်ကီၤလံၢ် အတၢ်မၤအၢမၤသီသ့ၣ်တဖၣ် တၢ်ကူၣ်တရံးသ့ၣ်တဖၣ်, ကျိချံမျိာ်သၣ်သ့ၣ်တဖၣ်ခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. လဲၤတၢ်ဒီးဝဲသ့ၣ်တက့ၢ်. ဒီးကမ့ၢ်စ့ၢ်ကီးပှၤသ့ၣ်တဖၣ်လၢ အဲၣ်နၤပျံၤနၤပာ်ဒိၣ်နၤပာ်ကဲနၤလၢတၢ်အိၣ်မူပူၤ ကသ့အီၤမၤစၢၤစ့ၢ်ကီးတက့ၢ်. ယဃ့ကညးနၤလီၤ. တမ့ၢ်ဝဲလၢပှဲၤဘၣ်တကးဒံးဘၣ် ခိၣ်နၢ်လၢတၢ်ဘူၣ်တၢ်ဘါတကပၤစ့ၢ်ကီး, လၢပှၤခရံာ်ဖိတကပၤစ့ၢ်ကီး, ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, တၢ်နၢ်ပၢၢ်လိာ်သး, ဒီးကရူၢ်ကရၢတခါဂ့ၤတခါဂ့ၤ ကအိၣ်ဒီးတၢ်ဃူတၢ်ဖိး, သးတၢ်ဃူတၢ်ဖိး, တမံၤလၢအိၣ်ယ့ၣ်ၡူးခရံာ်အပူၤန့ၣ် ကအိၣ်ဘၣ်လၢအဝဲသ့ၣ်အပူၤကသ့အဂီၢ်, ဆိၣ်ဂ့ၤမၤစၢၤဘၣ်စ့ၢ်ကီးတက့ၢ်. ယဃ့ကညးနၤလီၤ. တမ့ၢ်ပှၤလၢပှဲၤဘၣ်, ယမ့ၢ်ပှၤဒၣ်တဖိဒီးပျၢ်ဘၣ်ယတၢ်သရူးကမၣ်, ဒီးဒိကနၣ်ဘၣ်ယတၢ်ထုကဖၣ်န့ၣ်တက့ၢ်. လၢယ့ၣ်ၡူးခရံာ်ဃ့လီၤပာ်သးဝံၣ်စီၤကစၢ်ဧၢ, အၤမ့ၣ်. ပကထံၣ်လိာ်က့ၤပသးလၢ ဆူညါတသီကဒီး လၢတၢ်ထုကဖၣ် ဒီးတၢ်ဖးလံာ်စီဆှံန့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ်သုကိးဒံကိးဂၤဒဲးန့ၣ်တက့ၢ်. တၢ်ဘျုး, အၤမ့ၣ်.